ဟါလၢအဂ့ၤ ဟါလၢအဂ့ၤ တဘျီကဒီးဒီပုၢ်ဝဲၢ်, ယဟဲထီၣ် live ဒီးယထံၣ်တၢ်ကစီၣ်တခါ ကတဲမး လၢ page ကွဲးလီၤဝဲမး, အဝဲဒၣ်ကမ့ၢ်ဝဲတၢ်ကစီၣ်တခါလၢ အမၤထါဝဲဒၣ်ယိၤအသးဒိၣ်မး, ယိၤအပဒိၣ်အသုးခဲလၢာ်ခဲဆ့လီၤ. ဝံသးစူၤအီၣ်ဒီးတဘျုးနီၤ, မၤတဘၣ်ဘၣ်ခးလီၤတသးတူၢ်ဒီးတၢ် ဆၢဝံၣ်သိဒီးညါသူးထံန့ၣ်, မၤတဘၣ်ယဘၣ်. ကဘၣ်ဃ့ဝံသးစူၤဒီပုၢ်ဝဲၢ်, နီၤယကတဲဖုၣ်ဖုၣ်ကိာ်ဖိလီၤ. ကွဲးလီၤဝဲဒၣ်ကအံၤ, ကါဖူဆါ, ခမ့ၣ်, Cambodia အသုးမုၢ်ဒိၣ်, ဒီးပဒိၣ်ဖးဒိၣ်လၢသုးတကပၤကိးဝဲဒၣ် กระทรวงกลาโหม แถลง ออกแถลงการแจ้งเตือนไทย အဝဲဒၣ်န့ၣ် ထုးဖျါထီၣ်ဝဲအတၢ်ဂ့ၢ်တၢ်ကျိၤအတၢ်ပနီၣ်လၢကဒုးပလီၢ်ဝဲကီၢ်ကၠီၣ်တဲၣ်, တဲဝဲဒၣ် ယိၤအသုးမုၢ်ဒိၣ်လၢအလဲၤထီၣ်တၢ်ဒုးဒီးမၤန့ၢ်ဝဲဒၣ် Cambodia အတၢ်စုကဝဲၤကိးမံၤဒဲးန့ၣ် တဘၣ်မၤဟးဂီၤတဂ့ၤ. မ်ကကွဲးနီၣ်ကွဲးဃါလီၤတံၢ်လီၤဆဲး, ဒီးကဆှၢကဒါန့ၢ်က့ၤ Cambodia ဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဖးလီၤဆါသးညါန့ၣ်တၢ် ဒီးပှၤဟဲ comment ဒီးနကွၢ်ဒီး နဒွးဘၣ်ယလီၤ. ယိၤအသုးမုၢ်ဒိၣ် ယိၤအသုးဟီၣ်ကဝီၤ သုးခိၣ်ဖးဒိၣ်နာ်က့ တစဲးနီတစဲးက့ဘၣ်တၢ်ဂ့ၢ်ခါ, တဲဝဲဒၣ်မ့ၢ်မၤဟးဂီၤဒီးမ့ၢ်တဆှၢက့ၤဘၣ်န့ၣ်, မ့ၢ်တကနၣ် Cambodia အတၢ်ဒုးပလီၢ်ဘၣ်န့ၣ်, ပကတိၢ်လိာ်သးလၢစးလိၣ် ကိးဝဲ International Court of Justice စးလိၣ်, ကတိၢ်လိာ်သးလၢ အခီပညီကသရဲးဝဲဒၣ်ယိၤ, အဝဲကသ့ၣ်ညါဝဲဒၣ်လၢပှၤအိၣ်ဃူအီၤကအိၣ်အသးနီၤ ဘူၣ်ယိၤတမီၢ်ညါမ့တမ့ၢ်ဘၣ်န့ၣ်, ကမ့ၢ်ဝဲဒၣ်တၢ်ကတိၤပျံၤကတိၤဖုး သနာ်က့ မ့မ့ၢ်လၢယတၢ်ပဲာ်ထံနီၤဖးဒီး ယိၤတမၤထွဲအတၢ်ဘၣ်, တမၤထွဲဘၣ်တဟ့ၣ်က့ၤဘၣ်, လိၤလိၤကဟ့ၣ်က့ၤတမ့ၢ်တၢ်အညီဘၣ်. အဝဲ အဘူၣ်တမီၢ်အံၤဒီး ပှၤထီးခးအီၤလၢအဒိၣ်အထီဒီးကဘၣ်အိၣ်, အမဲရကၤဧါ, ကကျဲးစၢးဧါ, ဒီး Malaysia ဧါ, မ့မ့ၢ်ထံကီၢ်လၢအဂၤသ့ၣ်တဖၣ်န့ၣ် တစဲးဘၣ်နီတစဲးဘၣ်, တဘၣ်ဘၣ်. အခီပညီယိၤထီၣ်ဒုးတၢ်လီၢ်သ့တၢ်စုတၢ်ကဝဲၤ ကကဲထီၣ်ဝဲယိၤအသုးမုၢ်ဒိၣ်အသးလီၤ. တၢ်ထူးတၢ်တီၤတခါဒီးတၢ်နသ့ဒုၣ်ဒါတၢ်လီၢ်ဒီး နီၢ်ယိၤတဟံးဘၣ် ယိၤနကမၤဟးဂီၤကွံာ်ဝဲခီ, ဘၣ်ဆၣ်န့ၣ် ပတဲဒ်လဲၣ်, အဝဲဒၣ်ဒုးပလီၢ်ဝဲဒၣ်, မ့ၢ်တမၤဟးဂီၤဘၣ် ဟဲဟ့ၣ်လီၤကညီန့ၣ်, တၢ်စုကဝဲၤဒူၣ်န့ၣ်, ဟ့ၣ်လီၤလၢကညီအသုးကျါန့ၣ်, တၢ်ထူၣ်ဖျဲးသုးမုၢ်ဒိၣ်ကျါန့ၣ်, ကထံဆးဝဲဒၣ်ဒၣ်ခီ ယဆိကမိၣ်လၢတယံာ်ဘၣ်ဒီး တၢ်ဂ့ၢ်ခါအံၤဒီး ကဘၣ်စဲဝဲမး, ကလဲၤထီၣ်တုၤလၢစးလိၣ်ဒီး ယိၤခီဒီးတတူၢ်လိာ်ဘၣ်. ယိၤခီန့ၣ် တလဲၤထီၣ်ဘၣ်, တၢ်ဂ့ၢ်တခါအံၤ, ပသ့န့ၢ်နတၢ်စုတၢ်ကဝဲၤဝဲအံၤ မ့ၢ်ပတၢ်လံ, ပကမၤဟးဂီၤဧါ, ပကသူအီၤဧါန့ၣ် အိၣ်လၢပစုပူၤဒၣ်ဝဲလီၤ တဘၣ်ဃးနၤလၢၤဘၣ်. အဝဲန့ၣ် ပကခိးကွၢ်တကွၢ်နီၤ, အဝဲဒၣ်တၢ်ကစီၣ်ဖုၣ်ကိာ်ဖိလီၤ. ဒီးကွဲးလီၤဝဲဒီး ယထံၣ်အီၤတၢ်ကလါ ယဟဲ online ခါအံၤဒီး အဲၣ်ဒိးတဲပျးဒီပုၢ်ဝဲၢ်တစဲးဖိ, comment စဲးသ့နီၤ, ပှဲၤဒီးတၢ်ယူးယီၣ်ပာ်ကဲ.